ဒီးခဲန့ၣ်ကတဲတစဲးလၢအပူၤကသဲလံနီၤ. အလံၤန့ၣ်ယဆိကမိၣ်အအိၣ်ဃုဘ့ၣ်, လၢလံၤန့ၣ် လဲၤကွဲးကွဲးလီၤ အအိၣ်ဝဲဒၣ် နဖးလီၤသဲကဲး, နဆၢတၢ်ကီသဲကဲးနီၤ. လၢအမၤစၢၤဝဲဒၣ် ယပှၤကညီကျိာ်အါမး, လၢ grammar ဒၣ်အါမး, လၢနပှဲၤ ပူၤကသဲန့ၣ် ယမၤပှၤကညီတလါခံလါလီၤ. လၢယတဲဒၣ်န့ၣ် ယဖးဘၣ်လံနီၤ, တလါခံလါ ဖးဘၣ်လံ, ဖးဘၣ်တစဲးဖိလီၤ. လၢ နဘၣ်သ့ၣ်ညါလီၤလၢယတဲပှၤကညီကျိာ် အဘၣ်မးလၢယဖးဘၣ်ကဲးလၢအတအါဘၣ်. ခဲအံၤန့ၣ် ယကလဲၤဖးတစဲးဖိ, ယဖးအါဘၣ်နီၤ, ယကဖးတဘျ့လီၤ. တၢ်တဲဝဲဒၣ်တဘျီ, လၢပျီလါဟံ, ဃဲလးတဘ့ၣ်, အဃၢတရံး န့ၣ် အိၣ်ဝဲဒၣ်ဒီးသ့ၣ်ဖးဒိၣ်တထူၣ်လီၤ. သ့ၣ်ဖးဒိၣ်တထူၣ်အံၤ အိၣ်ဒီးအဒ့အတြၢ်, အဒိၣ်အလၢ် ကဒုဂ့ၤမးလီၤ. လၢသ့ၣ်တထူၣ်အံၤ အလိၤန့ၣ် အိၣ်ဝဲဒီး ထိၣ်ဒီဖိမုၣ်သၢဘ့ၣ်လီၤ. ထိၣ်ဒီဖိမုၣ်သၢဘ့ၣ်အံၤ ပာ်ကဲဝဲဒၣ် သ့ၣ်ဖးဒိၣ်တထူၣ်အံၤ လၢအဟံၣ်အဃီ ဒီး အိၣ်ဆိးဝဲဒၣ် လၢသ့ၣ်ဖးဒိၣ်တထူၣ်အံၤ အခံန့ၣ်လီၤ.